နံၤလၢအဂ့ၤတဘျီကဒီး ဂိၢ်မီၢ်တကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ မဟါတနံၤဒီးတၢ်စူၤ မၤသးတၢ်ခုလီၤတစဲး တနံၤညါဒီးမူခိၣ်လီၤလဲကဒီး တၢ်စူၤန့ၣ်ခီဖျိလၢကဘီယူၤ စီၤပၤကဘီယူၤ ကၠီၣ်တဲၣ်သူတၢ်ကတိၤကိးလၢ ฝนหลวง အဝဲထီၣ်ဒီးပြိဝဲအံသၣ်ဆၢ လၢတၢ်အၢၣ်လၢအအါဒီး တၢ်အၢၣ်ဒီးပာ်ဖှိၣ်ထီၣ်သးဒီး မုၢ်ဆဲးဘၣ်ဝဲဒီး ကၠူလီၤဒီး ကဲထီၣ်ဝဲမူခိၣ်စူၤ တဂီၤညါဃီဒီး ကိးဒံးလီၤလီၤ အဝဲတမ့ၢ်တၢ်ကစီၣ်ဘၣ်. ဘၣ်ဆၣ်တၢ်ကစီၣ်လၢယကဟဲကတိၤအံၤန့ၣ် မ့ၢ်ဝဲဒၣ် ဝံဖိတဂၤ ပကတဲမးဝံဖိ ဝံဖးဒိၣ်ဧါ တသ့ၣ်ညါဘၣ် ဂိၢ်မီၢ်တကိးဒီပုၢ်ဝဲၢ်သ့ၣ်နီၤ လၢယိၤကီၢ်ပူၤဝံတဂၤ အဝဲန့ၣ်ပကိးမးလၢမီၤဆါ အါတက့ၢ်ဝံအမီၢ် ပကိးလၢမီၤလဲလီၤ ယတဲအဂ့ၢ်တဘျီလံ. မဟါတနံၤန့ၣ် ယဖးဘၣ်ဃးလၢမီၤပျါ အဝံတဂၤက့ၤ သနာ်က့ယဖးဖးဒီး ယကွၢ်တၢ်မ့ၢ်တၢ်တီန့ၣ် တၢ်ပလၢၢ်ဘၣ်လၢယနီၢ်ကစၢ်ဒၣ်ယဲအိၣ်စှၤအဃိ ယတတဲလီၤအဂ့ၢ်ဘၣ်နီၤ. တဲဝဲဒၣ် ဒ်အံၤလၢခးစိးတၢ်ကစီၣ်န့ၣ်နီၤ ကၠွၤကီၢ်မံးနံးအတီၢ်ပူၤန့ၣ် တဲဝဲ ดาวพฤหัสย้ายใหญ่เป็นมหาอุด หมอช้างเผย 12 ปี มีครั้งเดียว ราศีดวงพลิกชีวิตเปลี่ยน ราศีโชค มีเซอร์ไพรส์เรื่องเงิน ကနၣ်ပျးကွၢ် ဒီပုၢ်ဝဲၢ်သ့ၣ်နီၤ တဲဝဲဒ်လဲၣ် ดาวพฤหัส သုးသး တၢ်လၢดาวพฤหัส န့ၣ် ဆၣ်တဖျၢၣ်လၢအိၣ်လၢမူခိၣ်န့ၣ် ကိးလီၤဝါကိးဝဲကၢလဲၣ်န့ၣ် အိၣ်ခိး Jupiter နီၤ Jupiter ဖးဒိၣ်ညါ ဘၣ်ဃးလၢ Jupiter အဟီၣ်ခိၣ်တဖျၢၣ်န့ၣ် လၢအအိၣ်လၢမူကပိာ်လိၤန့ၣ်နီၤ အတၢ်ဆီတလဲအသးတဲဝဲဒၣ်နီၤ ဒီး ပှၤတဖၣ်အံၤ ယိၤကိးဝဲဒၣ်လၢ โหราศาสตร์ โหราศาสตร์ ပတနာ်ဘၣ်ဒီးပတဲတသ့ဘၣ်. ဘၣ်မတၤဒုလဲၣ် ပမ့ၢ်က့ၤကွၢ်က့ၤလၢဆၣ်လီၤလးလၢမူခိၣ်ဖျါထီၣ် ပှၤကူၣ်ဘၣ်ကူၣ်သ့လၢမုၢ်ထီၣ်ဒွးဝဲလၢစီၤပၤအသီ ကအိၣ်ဖျဲၣ်ထီၣ်တဂၤ ပှၤတဒူၣ်အံၤ ပှၤဒွးတၢ်ကန့ၣ်ယ့ၢ်လီၤ. ဂိၢ်မီၢ်တကိးဒီပုၢ်ဝဲၢ်သ့ၣ်ဧၢနီၤ ဘၣ်ဆၣ်သနာ်က့ အါဒံအါဂၤဒီး မ့ၢ်အဒွးဝဲအဘၣ်ကမၣ်ဒီး ပတယာ်တဘၣ်ဘၣ်တၢ်တခါန့ၣ် အဝဲဒၣ်အံၤန့ၣ် ယဖးဖးဒီး ယကနၣ်လိၤညါနၤ ဟဲတဲပၠး ဂိၢ်မီၢ်တကိးဒီပုၢ်ဝဲၢ်ထံၣ် 12 နံၣ်မးန့ၣ် ကဲထီၣ်သးတဘျီန့ၣ်လီၤ. 12 နံၣ်ကဲထီၣ်သးတဘျီန့ၣ် တၢ်ကဆီတလဲအသး ကိးမံၤဒဲး လၢဟီၣ်ခိၣ်တဘ့ၣ်အချၢဃံစံးဝဲဒၣ်ဒ်န့ၣ် တဘၣ်ဃး သ့ၣ်ညါ အတလဲသးအါလၢကီၢ်ကၠီၣ်တဲၣ်အဖီခိၣ်ဒီး ကဘၣ်ဃးဒီးကီၢ်ကၠီၣ်တဲၣ် တလဲသးအါလၢထံကီၢ်ဂၤဖီခိၣ်ဒီး ကဘၣ်ဃးဝဲတဲဝဲဒၣ် surprise နီၤ စံးဝဲဒၣ်လၢတၢ်ကဆီတလဲသး ပြးကလး အကတၢၢ်န့ၣ်မ့ၢ်ဝဲဒၣ် ကျိၣ်စ့သ့ၣ်တဖၣ် အတၢ်ဟဲနုာ်တၢ်သူတၢ်စွဲ ဒီးတၢ်စိတၢ်ကမီၤ မူဒါ အလီၢ်လၤသ့ၣ်တဖၣ် တယာ်တဘၣ်ဘၣ်. သနာ်က့ယဖးမး ပှၤလၢ ကွဲးလီၤဝဲတုၤလၢ စးထီၣ်လၢ January February တုၤလၢ အကတၢၢ်န့ၣ် ယဖးတၢ်တခါန့ၣ်ဒီး ယတတဲဘၣ်မး ဘၣ်ဆၣ်သနာ်က့ မ့ၢ်ဘၣ်ဃးလၢတဲဝဲဒၣ်လၢ โหราศาสตร์ တၢ်ဒွးမုၢ်ဒွးလါလၢ မူဖးဖီသ့ၣ်တဖၣ်န့ၣ် အဝဲဒၣ်န့ၣ် ယနာ်အီၤသဝီဖးဖီစ့ၢ်ကီးန့ၣ်လီၤ. ပကလဲၤဖးဝဲတၢ်ကစီၣ်ထံၣ်နီၤ တဲဝဲ 12 နံၣ်အိၣ်တဘျီလီၤ. ဝံလၢအမံၤလၢဆါ ပာ်ဖျါထီၣ်ဝဲဒၣ် Jupiter တမ့ၢ်ဧါမကီၢ် တဲဒၣ်ကမၣ်ကဲးဝံသးစူၤနီၤ မ့ၢ်လံ အဝဲဒၣ်သုးဆီတလဲဝဲဒၣ်အသး ဒီးမ့ၢ်ဝဲတၢ်လၢ ပှၤဂၤတပာ်သူၣ်ပာ်သးဘၣ် ဘၣ်ဆၣ်ပှၤထိၣ်မုၢ်ဒွးလါသ့ၣ်တဖၣ်န့ၣ် အဝဲသ့ၣ်မၤလိဝဲဒၣ်လီၤတံၢ်လီၤဆဲး ဒီးကွၢ်ဝဲဒၣ် ဒီးသ့ၣ်ညါဝဲဒၣ်န့ၣ်လီၤ. စံးဝဲဒၣ်ဒ်န့ၣ်နီၤ တဘျီလီၤ 12 နံၣ် 12 နံၣ်န့ၣ် ကၠီၣ်တဲၣ်ကိးဝဲ เป็นมหาอุด တၢ်လၢမဟါအူန့ၣ် တၢ်ဂ့ၤတၢ်ဝါ ပမ့ၢ်ကွၢ်က့ၤလၢပှၤကသံၣ်ပံကသံၣ်ကျၢၤန့ၣ် မဟါအူန့ၣ် ဖးတနုာ်ဆဲးတပိၢ်ဘၣ် အလဲၤသးဒ်န့ၣ်နီၤ. ဒီးကဲထီၣ်ဝဲ ကၠီၣ်တဲၣ်ကိးဝဲ 12 ราศี 12 ราศี จะไม่เหมือนเดิมอีกต่อไป ราศีดวงพลิกชีวิตเปลี่ยน ราศีโชค มีเซอร์ไพรส์เรื่องเงิน มีราศีต้องเตือน န့ၣ်ထံၣ်ဧါ. အိၣ်ဝဲဒၣ်ဒီးတၢ်ဆီတလဲလၢကျိၣ်လၢစ့အဂ့ၢ်အကျိၤဒီးတကးဒံးဘၣ်န့ၣ် တၢ်ပလီၢ်ကဘၣ်အိၣ်ဝဲစ့ၢ်ကီးန့ၣ်လီၤ. တဲဝဲဒၣ်နီၤ ပှၤတဲတၢ်တဂၤ หมอช้าง วีช้าง วีโพช้าง ทศพร ပာ်ဖျါထီၣ်ဝဲဒၣ်လၢ clip video နမ့ၢ်လဲၤကွၢ်န့ၣ်ထံၣ်စ့ၢ်ကီး, ဘၣ်ဆၣ်ယတိၢ်တန့ၢ်ဘၣ်ဃီဒီး ယဟံးန့ၢ်လၢအဝဲဒၣ်ပှၤကွဲးက့ၤအတၢ်ကတိၤသ့ၣ်တဖၣ် မၤသးကိၢ်ညါဝဲတက့ၢ်နီၤ. ဒီးတဲဝဲဒၣ်တၢ် 12 နံၣ်အတီၢ်ပူၤ ဘၣ်ဃးဝဲဒၣ်ဒီးပှၤလၢအအိၣ်ဖျဲၣ် 12 လါ နအိၣ်ဖျဲၣ်တၢတလါ နလဲၤဖးကွၢ် ယတဲလၢၤဘၣ်တၢ်ခါန့ၣ်နီၤ, နအိၣ်ဖျဲၣ်ခံလါတလါ နလဲၤဖးကွၢ် တၢ်ဘူၣ်တၢ်တီဒီးနၤ တၢ်ဂ့ၤတၢ်ဝါလၢနကဘၣ်မၤကလဲၣ်, တနီၤနီၤဘၣ်မၤဘူၣ်တၢ်မ့ၢ်အါ, တနီၤနီၤ ဝဲဒၣ် တၢ်ဟဲနုာ်အါဘၣ်ပလီၢ်သးလၢတၢ်ကဲတၢ်လီၤမုၢ်လီၤဖးလၢဟံၣ်ပူၤဃီပူၤဒီးကအိၣ်ဝဲ, တနီၤနီၤန့ၣ် ဘၣ်ဃးလၢတၢ်မၤသကိးတၢ်ဒီးတံၤသကိးလၢ partnership တကပၤန့ၣ် ဘၣ်ပလီၢ်သးကွဲးဝဲခဲလၢာ်ခဲဆ့လီၤ. သနာ်က့ယတဖးဘၣ်. အဝဲဒၣ်န့ၣ် တၢ်စူၢ်တၢ်နာ်တခါန့ၣ် လီၤတဲာ်ဘၣ်ကၠီၤစုၤဒီးယၤတစဲးဖိ, ပကတဲမၤဒ်န့ၣ် ဒီး ဝံဆၣ်န့ၣ် စံးဝဲဒၣ် เตรียมรับพลมงคล အဝဲကတီၤနသးလၢနကဒိးန့ၢ်တၢ်စိတၢ်ကမီၤအဒိၣ်ကတၢၢ်လၢနတၢ်အိၣ်မူပူၤလၢ 12 နံၣ်အတီၢ်ပူၤလၢ Jupiter တလဲအသးဆၣ်တဖျၢၣ်လၢပကိးလၢ ကၠီၣ်တဲၣ်ကိးဝဲ ดาวพฤหัส ဖးဒိၣ်တဖျၢၣ် တလဲအသးန့ၣ်လီၤ. ဒီး ပှၤကဒီးလၢ တနံၣ်ညါပှၤလၢအလီၢ်ကသံၣ်ကပၤလၢ န့ၣ်တဖၣ်န့ၣ် တၢ်မ့ၢ်တတဲဘၣ်မး ပှၤဝံဖိလၢမီၢ်ဖိဒူၣ်န့ၣ် တဲဝဲဒၣ်လၢ ဆဲးကသံၣ်ဂ့ၤတၢ်တနံၣ်ညါ ဒ်သိးကၠီသ့ၣ်ခံလဲၤဆဲးဝဲန့ၣ်လီၤ. ဝံဒီး အဝဲဒၣ်န့ၣ်မ့ၢ်တၢ်တယိၣ်စီၤလီၤမး, နာ်က့ခီဒီး ကမ့ၢ်တၢ်မ့ၢ်တၢ်တီတမံၤမံၤက့ၤ, အဝဲန့ၣ်မ့ၢ်တၢ်ဒုးပလီၢ်ဝဲဒၣ် လၢတၢ်ပှၤအိၣ်ဖျဲၣ်ဝဲဒၣ် 12 လါ တၢ်ကဆီတလဲအသး, တၢတလါခံတလါတုၤလၢ 12 လါတီၢ်ပူၤ ဘၣ်ဆၣ်သနာ်က့ 12 နံၣ်န့ၣ် တၢ်မၤသးဒ်သိးလၢမူဖးဖီအဆၣ်သ့ၣ်တဖၣ် အတၢ်သုးသး နီၢ်ကီၢ်ကဘၣ်သုးသး တၢ်သုးသးဝဲမ့ၢ်တၢ်ထံတၢ်တီလၢအဒိၣ်အတီတဂၤ သူၣ်လီၤပာ်လီၤဝဲဒၣ်လၢကဘၣ်တရံးအသးသုးသး လၢာ်ဃုာ်ဒီးဟီၣ်ခိၣ်ဖျၢၣ်, လၢာ်ဃုာ်ဒီးလါ, လၢာ်ဃုာ်ဒီးမုၢ်, ဘၣ်ဆၣ်သနာ်က့ ပှၤကူၣ်ဘၣ်ကူၣ်သ့အတၢ်ထိၣ်တၢ်ဒွးန့ၣ် အတၢ်ဘၣ်ဖးဒိၣ်ညါနၤ ဒီပုၢ်ဝဲၢ်နီၤ, တဘၣ်ဘၣ်ပသမၢတသ့ဘၣ် ဘၣ်ဖးဒိၣ်ညါနီၤ, အဃိန့ၣ် ကွၢ်က့ၤလၢဒီပုၢ်ဝဲၢ်ကဆိကမိၣ်ကလဲၣ်ဒီး comment စၢၤယၤက့လၢတၢ်ဂ့ၢ်တခါအံၤ, အိၣ်ဆူၣ်အိၣ်ချ့ပှဲၤဒီးတၢ်ယူးယီၣ်ပာ်ကဲ.